Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ February 21 သီ 2021 မ့ၢ်ဝဲဒၣ် Sunday မုၢ်ဒဲး ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်ဒီး ပကတဲဘၣ်ဃးဝဲဒၣ်တၢ်ကစီၣ်လၢကီၢ်ပယီၤသ့ၣ်တဖၣ်မ့ၢ်နီၤ. ဒီးအဆိကတၢၢ်န့ၣ်နီၤ လၢ VOA ဒၣ်ဝဲပာ်ဖျါထီၣ်ဝဲဒၣ်နီၤ ပှၤလၢအကထိသ့ၣ်တဖၣ်နီၤ အဝဲသ့ၣ်ပာ်ဖျါထီၣ်သးလၢနီၤ ကီၢ်ပယီၤနီၤ အဝဲန့ၣ် demonstrate ကဒီးနီၤ လၢတၢ်မၤသံဝဲဒၣ်နီၤ ပှၤခံဂၤဝံၤအလီၢ်ခံနီၤ. ဒီးခဲအံၤန့ၣ်နီၤ လၢကီၢ်ပယီၤန့ၣ်နီၤ ပှၤသံဝဲဒၣ်လၢ protest အဃိန့ၣ် အိၣ်ဝဲဒၣ်ခဲလၢာ်ခဲဆ့လွံၢ်ဂၤလံမ့ၢ်နီၤ. ဒီးလၢအကျါန့ၣ်နီၤ သးစၢ်နီၤ ပာ်ဝဲဒၣ်ခံဂၤနီၤ လၢအမ့ၢ်ဝဲဒၣ် မြသွဲသွဲခိုင် လၢအသးနံၣ်ဝဲဒၣ် 20 နီၤ လၢအမ့ၢ်ဝဲဒၣ် college ကၠိဖိတဂၤနီၤ လၢအဝဲန့ၣ် နေပြည်တော် မ့ၢ်နီၤ. ဒီးခံဂၤတဂၤန့ၣ်နီၤ ဝေယံထွန်းနီၤ လၢအသးနံၣ်ဝဲဒၣ် 16 နံၣ်မ့ၢ်နီၤ. ဒီးဘၣ်ဃးဝဲဒၣ်လၢနီၤ တနံၤညါအံၤန့ၣ်နီၤ ပှၤလၢအကထိသ့ၣ်တဖၣ်န့ၣ်နီၤ လၢကီၢ်ပယီၤဒီဘ့ၣ်ဒၣ်ဝဲနီၤ Sunday နီၤ အဝဲန့ၣ်မုၢ်ဝံၤနံၤနီၤ အဝဲန့ၣ် အဝဲသ့ၣ်တဖၣ်ပာ်ဖျါထီၣ်ကဒီးအသးနီၤ ဒီးတၢ်ခးဝဲဒၣ်အဝဲသ့ၣ်လၢ rubber bullets နီၤ tear gas နီၤ water cannon နီၤ ဒီးအဝဲန့ၣ်လ့ကွၢ်မ့ၢ်နီၤ slingshot သ့ၣ်တဖၣ်ဒၣ်လဲာ်နီၤ အဝဲသ့ၣ်တဖၣ်န့ၣ်နီၤ စဲး protest ဝဲဒၣ်နီၤ. ဒီး UN နဲၣ်ရွဲၣ်ခိၣ်ကျၢၢ်လၢအမ့ၢ်ဝဲဒၣ်နီၤ Antonio Guterres ဒၣ်ဝဲနီၤ အဝဲကတိၤအဝဲန့ၣ် ပဲာ်အၢပဲာ်သီဝဲဒၣ်နီၤ တၢ်စုဆူၣ်ခီၣ်တကးသ့ၣ်တဖၣ်လၢအကဲထီၣ်သးလၢကီၢ်ပယီၤနီၤ ဒီးအတဲဝဲဒၣ်နီၤ တၢ်သူဝဲဒၣ်နီၤ တၢ်စူၢ်တၢ်ကိၢ်ဒ်အံၤ ဒီးအဝဲန့ၣ် တၢ်မၤတံာ်တာ်ဝဲဒၣ်ပှၤလၢအပာ်ဖျါထီၣ်သးလၢတၢ်မုာ်တၢ်ခုၣ်ဝဲအံၤန့ၣ်နီၤ တဲဒၣ်ပတူၢ်လိာ်တသ့ဘၣ်နီၤ အဝဲကွဲးဝဲဒၣ်လၢ Twitter ပူၤနီၤ I condemn the use of deadly violence in Myanmar နီၤ တဲဒၣ်ယထီဒါဝဲဒၣ်နီၤ တၢ်သူဝဲဒၣ်တၢ်စုဆူၣ်ခီၣ်တကးလၢအဒုးတ့ၢ်ဝဲဒၣ်လၢတၢ်သံသးပှၢ်လၢကီၢ်ပယီၤနီၤ the use of lethal force နီၤ တၢ်သူဝဲဒၣ်တၢ်စူၢ်တၢ်ကိၢ်နီၤ intimidation and harassment တၢ်မၤပျံၤမၤဖုးဒီးတၢ်မၤတံာ်တာ်သးနီၤ against peaceful demonstrator is unacceptable နီၤ ထီဒါဝဲဒၣ်ပှၤလၢအပာ်ဖျါထီၣ်သးလၢတၢ်မုာ်တၢ်ခုၣ်ပူၤဝဲအံၤန့ၣ်နီၤ တဲဒၣ်ပတူၢ်လိာ်ဝဲဒၣ်တသ့ဘၣ်နီၤ ဒီးအဝဲတဲဒၣ် everyone has a right to peacefully assembly နီၤ ပှၤကိးဂၤဒဲးအိၣ်ဝဲဒၣ်ဒီးတၢ်ခွဲးတၢ်ယာ်နီၤ လၢကပာ်ဖျါထီၣ်အသးနီၤ assembly လၢတၢ်မုာ်တၢ်ခုၣ်အပူၤနီၤ I call on all parties to respect election result and return to civilian rule နီၤ တဲဒၣ်သးဃ့ထီၣ်ဝဲဒၣ်နီၤ အဝဲန့ၣ် party ခဲလၢာ်ဒၣ်ဝဲနီၤ ကတူၢ်လိာ်ဝဲဒၣ်နီၤ ကပာ်ကဲဒီးတူၢ်လိာ်ဝဲဒၣ်တၢ်ဃုထၢအဆၢ ဒီးအဝဲန့ၣ်ကက့ၤကဒါက့ၤတၢ်ဘျၢနီၤ လၢအမ့ၢ်ဒၣ်ပှၤကမျၢၢ်တၢ်ဘျၢမ့ၢ်နီၤ ဒီးတနံၤညါအံၤစ့ၢ်ကီးနီၤ ပှၤအဝဲသ့ၣ် plan လီၤဃာ်စ့ၢ်ကီးဝဲဒၣ်နီၤ Monday နီၤ လၢအဝဲသ့ၣ်က protest ဝဲဒၣ်နီၤ ဒီးအဝဲန့ၣ်ကိးဝဲဒၣ်နီၤ အဝဲန့ၣ် protest ဝဲအံၤန့ၣ်နီၤ အါတက့ၢ်ပှၤလၢအနုာ်လီၤ ဒီးအဝဲန့ၣ်ဟူးဂဲၤသ့ၣ်တဖၣ်န့ၣ် မ့ၢ်ဒၣ် Generation Z နီၤ မ့တမ့ၢ်ပကိးလၢအဖုၣ်န့ၣ် Gen Z မ့ၢ်နီၤ Gen Z နီၤ ပှၤလၢအအိၣ်ဖျဲၣ်ထီၣ်ဝဲဒၣ်လၢ 97 ဒီးစုမဲာ်ညါသ့ၣ်တဖၣ်န့ၣ် ကဲဒၣ် Gen Z မ့ၢ်နီၤ ဒီးအဝဲသ့ၣ်မၤဝဲဒၣ် CDM လၢအကဲဒၣ် Civil Disobedience Movement ဒ်န့ၣ်အသိးနီၤ အဝဲသ့ၣ်အတၢ်ဟူးတၢ်ဂဲၤဝဲအံၤန့ၣ်နီၤ ကိးဝဲဒၣ်လၢနီၤ Spring Revolution နီၤ ဒီးယကပျးန့ၢ်သုအဂီၢ်နီၤ ပြည်လုံးကျွတ်သပိတ် မ့ၢ်နီၤ 22 သီနီၤ 2 လါနီၤ 2021 နီၤ ကိးဝဲဒၣ်လၢနီၤ ခံယဲၢ်ဖျၢၣ်မ့ၢ်နီၤ 222 ယဲၢ်ဖျၢၣ်နီၤ ယဲၢ်ဖျၢၣ်နီၤ ဒီးမ့မ့ၢ်လၢကီၢ်ပယီၤကျိာ်န့ၣ်နီၤ အကဲဝဲဒၣ် နွေဦးတော်လှန်ရေး မ့ၢ်နီၤ နွေဦးတော်လှန်ရေး နီၤ အကဲဝဲဒၣ် Spring Revolution နီၤ Spring န့ၣ် အကဲဒၣ်တၢ်ကိၢ်ထီၣ်သီမ့ၢ်ဧါ Revolution န့ၣ် အဝဲန့ၣ်တၢ်ပၢၢ်ဆၢမ့ၢ်နီၤ အဃိသတးန့ၣ် အဝဲသ့ၣ်အိးထီၣ်ဝဲဒၣ် Spring Revolution ကိးဝဲဒၣ်လၢ five twos နီၤ ခံယဲၢ်ဖျၢၣ်မ့ၢ်နီၤ five twos နီၤ ဒီးအဝဲသ့ၣ်နီၤ ကဂဲၤဆၢထၢၣ်ဝဲဒၣ်လၢနီၤ ကီၢ်ပယီၤဒီဘ့ၣ်နီၤ လၢကစဲးထီဒါဝဲဒၣ်ကီၢ်ပယီၤဝဲအံၤနီၤ ဒီးလၢကီၢ်ပယီၤန့ၣ်နီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢ internet အဝဲသ့ၣ်ကပံးဃာ်ဝဲဒၣ် internet လၢ Monday နီၤ ဂီၤခီ 1 နၣ်ရံၣ်တုၤဝဲဒၣ်လၢမုၢ်ဃ့ၢ်လီၤ 12 နၣ်ရံၣ်နီၤ အဃိသတးန့ၣ်နီၤ လီၤဂာ်ဝဲဒၣ်လၢပယီၤသ့ၣ်န့ၣ် အဝဲသ့ၣ်သ့ၣ်ညါဝဲပှၤက protest နီၤ အဃိသတးန့ၣ် တအဲၣ်ဒိးဝဲဒၣ်လၢ အဝဲန့ၣ် ကလီၤဝဲဒၣ်လၢ international အပူၤ အဝဲန့ၣ်တဘျီဃီဘၣ်မ့ၢ်နီၤ ပ live သ့ၣ်မတၤသ့ၣ် အဃိသတးန့ၣ် အဝဲသ့ၣ်ကျဲးစၢးန့ၣ် ပံးတံာ်ဃာ်ဝဲဒၣ် internet နီၤ အဃိသတးန့ၣ် ပထံၣ်ဘၣ်ဝဲဒၣ်နီၤ ခဲအံၤန့ၣ် အဝဲသ့ၣ်ပံးတံာ်ဃာ်ဝဲဒၣ် internet န့ၣ် အိၣ်ဝဲဒၣ်ဃိးသီလံနီၤ လၢတၢ်ခံးတၢ်ခံးန့ၣ် အဝဲသ့ၣ်ပံးတံာ်ဃာ်ဝဲဒၣ်နီၤ ဒီးအဝဲန့ၣ် American Citizen Service နီၤ ပာ်ဖျါထီၣ်ဝဲဒၣ် အဝဲန့ၣ် Twitter account မ့ၢ်နီၤ Report received the internet and mobile data may not be available from 1 a.m. to 12 p.m. tomorrow in Yangon နီၤ လၢဝ့ၢ်တကူၣ်န့ၣ်နီၤ စးထီၣ်ဒၣ်လၢခဲမုၢ်ဆ့ၣ်နီၤ. ဒီးအခဲအံၤန့ၣ် ကဲအဝဲသ့ၣ်အတၢ်ခဲမုၢ်ဆ့ၣ်လံမ့ၢ်နီၤ. ဂီၤခီန့ၣ် 1 နၣ်ရံၣ်တုၤဝဲဒၣ်လၢမုၢ်ဃ့ၢ်လီၤ 12 နၣ်ရံၣ်မ့ၢ်နီၤ. ဒီးအဝဲသ့ၣ်ကပျီဃာ်ဒၣ် internet ဒီးအဝဲန့ၣ် phone services သ့ၣ်တဖၣ်နီၤ. ဒီး ကီၢ်ပယီၤဒၣ်ဝဲနီၤ အဝဲသ့ၣ်ကိးမုၢ်ဟါဒဲန့ၣ် အပံးဃာ်ဝဲဒၣ် internet န့ၣ်နီၤ အိၣ်ဝဲဒၣ်နီၤ 8 ဟါလံမ့ၢ်နီၤ. စးထီၣ်ဝဲဒၣ်လၢတၢ်ကဲထီၣ်သးဒီးတုၤလၢခဲအံၤန့ၣ် 8 ဟါလံမ့ၢ်နီၤ. ဒီးလၢ Sunday န့ၣ်နီၤ Facebook ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်ပံးကွံာ်ဝဲဒၣ်ပယီၤသုးအ Facebook page မ့ၢ်နီၤ တၢ်မဒီး အဝဲန့ၣ်အ page သ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ် တဲဝဲဒၣ်လၢ အမ့ၢ်ဝဲဒၣ် page သ့ၣ်တဖၣ်လၢအဒုးအိၣ်ထီၣ်ဝဲဒၣ်နီၤ တၢ်တၢထီၣ်တၢလီၤဒီးအရၤလီၤဝဲဒၣ်နီၤ တၢ်လၢကဒုးအိၣ်ထီၣ်ဝဲဒၣ် violence နီၤ တၢ်စုဆူၣ်ခီၣ်တကးမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ပံးကွံာ်ဝဲဒၣ်နီၤ. ဒီးယထံၣ်ဒၣ်လၢပယီၤအဝဲန့ၣ်သုးတဂၤနီၤ အဝဲပှံၢ်ထီၣ်ဒၣ်မ့ၢ်နီၤ တဲဒၣ်လၢပကဖီၣ်ဝဲဒၣ် Mark Zuckerberg မ့ၢ်နီၤ. ဘၣ်မနုၤဃိလဲၣ် တဲဒၣ်လၢတၢ်ပံးဃာ်ဒၣ် ပ Twitter နီၤ ပတဲဒၣ်ပကထုးထီၣ်ဒၣ် warrant လၢကဖီၣ် Mark Zuckerberg နီၤ. ဟဲဖီၣ်စ့ၢ်ကီးနီၤ လၢကီၢ်အမဲရကၤန့ၣ် စံၣ်လီၤမ့ၢ်ဘူၣ်န့ၣ်စံၣ်လီၤနီၤ. အဃိသတးန့ၣ် တနံၤညါအံၤန့ၣ်နီၤ ပှၤကညီဖိတဲယၤလၢနီၤ ဘၣ်သးအီၣ်ဝဲဒၣ်ထွံၣ်ညၣ်မ့ၢ်နီၤ. ထွံၣ်မ့ၢ်အလဲၤအိၣ်လၢကီၢ်ပယီၤန့ၣ်နီၤ အဝဲန့ၣ်လဲၤဒိသံနီၤ. အဃိသတးန့ၣ် ဖီအီၣ်ကွံာ်ထံ ဆိကမိၣ်ပှၤအီၣ်တဘဲနီတဂၤဘၣ် ထွံၣ်ဒုန့ၣ်နီၤ. နဒုးအီၣ်လၢအဝဲန့ၣ်ထွံၣ်ဒၣ်လဲာ် ထွံၣ်တအီၣ်ဘၣ်နီၤ. အဃိသတးန့ၣ် အဝဲန့ၣ် စးထီၣ်ဒၣ်လၢ February 11 သီန့ၣ်နီၤ Facebook န့ၣ် အဝဲဘိးဘၣ်ရၤလီၤဝဲဒၣ်လၢနီၤ အဝဲသ့ၣ်နီၤ ကကွၢ်ဝဲဒၣ်နီၤ သုး military pages သ့ၣ်တဖၣ်နီၤ ဒီးအဝဲသ့ၣ် profile သ့ၣ်တဖၣ်နီၤ ဒီးအဝဲန့ၣ် တၢ်သူဝဲဒၣ် Facebook page မ့ၢ်တဘၣ်ဘျိးဘၣ်ဒါဒ်အဝဲသ့ၣ် global policy ဘၣ်န့ၣ် အဝဲသ့ၣ်ကပံးကွံာ်ဝဲဒၣ်တၢ်မ့ၢ်နီၤ. အဃိသတးန့ၣ် Facebook န့ၣ် အပံးဝဲသ့ၣ်နီၤ အဝဲတဘျီန့ၣ် ယ live ဝဲဒၣ် ယလဲၤတၢ်မၤဟဲက့ၤအီၤဒီး ယဖိခွါလုၢ်ထံမ့ၢ်နီၤ ဒီးယ live ဝဲဒၣ်မ့ၢ်နီၤ ဒီးလုၢ်ထံအီၤန့ၣ်န့ၣ် အဒံးဘိတိဖျါမ့ၢ်နီၤ မ့ၢ်ဘၣ်တဲန့ၣ် Facebook ပံးကွံာ်ယၤ 4 လါညါ ယ live တန့ၢ်ဘၣ်နီၤ. အဃိသတးန့ၣ် နာ်က့ယနၢ်ပၢၢ်လီၤ ဘၣ်မနုၤဃိလၢအဝဲသ့ၣ်ကွၢ်ဝဲဒၣ်လၢနီၤ ပှၤဖိသၣ်အဂီၢ်မ့ၢ်နီၤ ပဝဲအီၤဒ်ပတပာ်သူၣ်ပာ်သး ပဆိကမိၣ်လၢပဖိပကစၢ်လီၤ ဘၣ်ဆၣ်ဒီးပှၤဖိသၣ်သ့ၣ်တၢ်မၤပယွဲအီၤအိၣ်မ့ၢ်နီၤ. အဃိသတးန့ၣ် ယနၢ်ပၢၢ်လီၤနီၤ. အဃိသတးန့ၣ် live နၢ်ကၠိဝဲဒၣ်ပှၤဖိသၣ်အအိၣ်ဘ့ၣ်ဆ့ဒၢတဂ့ၤနီၤ Facebook ကပံးကွံာ်သုနီၤ. ယဘၣ်လၢအံၤလံနီၤ. ဘၣ်ဆၣ်ဒီးအဝဲန့ၣ် တၢ်တဲအါလီၢ်တအိၣ်ဘၣ်နီၤ ပနၢ်ပၢၢ်သ့နီၤ အဝဲမၤဝဲဒၣ်လၢအဝဲန့ၣ် တၢ်ဘျၢလၢတၢ်ဒီသဒၢပှၤဖိသၣ်မ့ၢ်နီၤ. ဒီးပှၤအိၣ်ဝဲဒၣ်တနီၤနီၤလၢအဝဲသ့ၣ် ဟးမၤပယွဲဖိသၣ်ကန့ၣ်ဒီး လၢအဝဲန့ၣ်ဖိသၣ်ဘ့ၣ်ဆ့ဒၢသ့ၣ် အဝဲသ့ၣ်ဟးကွၢ်ဒီးအသးကတၢၢ်ကန့ၣ်သ့ၣ်အိၣ်မ့ၢ်နီၤ. အဃိသတးန့ၣ် ပဘၣ်ပလီၢ်သးမ့ၢ်နီၤ တဘျီတခီၣ်ပတပလီၢ်သးဘၣ်နီၤ. ဒီးအဝဲန့ၣ်တၢ်စုဆူၣ်ခီၣ်တကးလၢအဝဲန့ၣ်ကဲထီၣ်ဝဲဒၣ်လၢကီၢ်ပယီၤဝဲအံၤနီၤ ဒီးပှၤဘၣ်ဒိဘၣ်ထံးနီၤ လၢမါဒလ့န့ၣ်နီၤ အဂၤ 20 ဘျဲၣ်ညါမ့ၢ်နီၤ ပှၤသံဝဲဒၣ်ခံဂၤဒီးအဂၤ 20 ဘျဲၣ် အကဲထီၣ်သးလၢမဟါကတနံၤလၢဖိသၣ်ပိာ်ခွါတဂၤသံဝဲနီၤ. ဒီးတုၤလၢခဲအံၤန့ၣ်နီၤ အဝဲသ့ၣ်ဖီၣ်ဃာ်ဝဲဒၣ်နီၤ ပှၤလၢအကဲဒၣ်ပှၤဂဲၤထံရူၢ်ကီၢ်သဲးမံၤ ခိၣ်နၢ်လၢအပာ်ဃုာ်ဝဲဒၣ်လၢတၢ်ဃုထၢနီၤ အဝဲန့ၣ် commission သ့ၣ်တဖၣ်မ့ၢ်ဂ့ၤနီၤ အိၣ်ဝဲဒၣ် 569 ဂၤမ့ၢ်နီၤ တဲဒၣ် 569 ဂၤ ဒီးဖီၣ်ဝဲဒၣ်ပှၤကျါန့ၣ် ပာ်ဃုာ်စ့ၢ်ကီးဝဲဒၣ်နီၤ ပှၤဒိတၢ်ဂီၤမူမံၤဟူသၣ်ဖျါလူၤမ့မ့ၢ်နီၤ ဒီးတဲဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ အဝဲတဲဝဲဒၣ်လၢလူၤမ့န့ၣ် မ့ၢ်ဒၣ်ပှၤလၢအတဆၣ်ထီၣ်ဝဲဒၣ်ပှၤကမျၢၢ်လၢကထီဒါဝဲဒၣ်ပဒိၣ်နီၤ ဒီးတဆၣ်ထီၣ်ဝဲဒၣ်လၢနီၤ ကမၤအဝဲန့ၣ် ဟးဂီၤဒၣ်တၢ်သိၣ်တၢ်သီတၢ်ဘျၢနီၤ. အဃိသတးန့ၣ် တဲဒၣ်လၢတၢ်မ့ၢ်ထံၣ်န့ၣ်လၢအတၢ်ကမၤအိၣ်န့ၣ် ကလီၤဘၣ်ဝဲဒၣ် 8 နံၣ်မ့ၢ်နီၤ. အဃိသတးန့ၣ် ယဆိကမိၣ်ပှၤ protest သ့ၣ်တဖၣ်ကဘၣ် protest စ့ၢ်ကီးလၢပှၤဖီၣ်ဒၢဃာ်အီၤသ့ၣ်တဖၣ်အဂီၢ်မ့ၢ်နီၤ. ဒီးအဝဲန့ၣ် video လၢအဝဲန့ၣ်လူၤမ့အ Facebook page အီၤန့ၣ် ပာ်ဖျါထီၣ်ဝဲဒၣ်လၢနီၤ အမါနီၤ အမါလၢအမ့ၢ်ဒၣ် ခင်စပယ်ဦး မ့ၢ်နီၤ တဲဝဲဒၣ်လၢ တၢ်ဟဲဖီၣ်ဝၤလၢတၢ်ခံမ့ၢ်နီၤ အဝဲသ့ၣ် နုာ်လီၤန့ၢ်ဆူၣ်လီၤနီၤ နုာ်လီၤန့ၢ်ဆူၣ်လၢဟံၣ်ပူၤ မၤဟးဂီၤပှၤတြဲၤသ့ၣ်မတၤသ့ၣ်ဒီး နုာ်လီၤဖီၣ်ဆူၣ်ဘၣ်န့ၣ်လီၤ. အဃိသတးန့ၣ် အမၤတၢ်န့ၣ် အဖိးသဲစးန့ၣ် တအိၣ်နီတခါဘၣ်. ဘၣ်ဆၣ်ဒီး ပသ့ၣ်ညါလီၤနီၤ ပယီၤသုးန့ၣ် ပမုၢ်လၢ်လၢအကမၤတၢ်လၢအဖိးသဲစးန့ၣ် တသ့ဘၣ်မ့ၢ်နီၤ. အဃိသတးန့ၣ် ပထံၣ်ဒီးပကွၢ်ဒီး ပသးဘၣ်ဒိဘၣ်ဆၣ်ဒီး it's not surprising မ့ၢ်နီၤ အကဲဒၣ်အတလီၤကမၢကမၣ်ဘၣ်နီၤ ပသ့ၣ်ညါပာ်စၢၤလံနီၤ. ဒီးအဝဲသ့ၣ်မၤတၢ်အၢတၢ်သီလၢဝ့ၢ်ပူၤနီၤ ခူဘူၣ်ဝ့ၢ်ပူၤဒ်နီၤ ဘူၣ်ဒၣ်လဲာ်နီၤ လၢပှၤလၢအအိၣ်ဝဲဒၣ်လၢအဝဲန့ၣ် ခိခိၣ်တၢ်လီၢ်တၢ်ကျဲဒ်သိးပဝဲပှၤကညီသ့ၣ်ဒီးကလုာ်ဂၤသ့ၣ် အမၤဝဲန့ၣ် အၢဒိၣ်န့ၢ်ဒံးအံၤဒံးမ့ၢ်နီၤ. အဃိသတးန့ၣ် it's not surprising မ့ၢ်နီၤ. ဒီးဘၣ်ဃးဒၣ်လၢပယီၤသုးအတၢ်မၤဝဲအံၤန့ၣ်နီၤ US State Department spokesman နီၤ လၢအကဲဒၣ် Ned Price ဒၣ်ဝဲနီၤ အဝဲတဲဒၣ်လၢနီၤ အမဲရကၤဒၣ်ဝဲနီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်ဒိၣ်နီၤ လၢတၢ်ဘံၣ်တၢ်ဘၢလၢပှၤလၢ protest တၢ်သ့ၣ်တဖၣ်အဂီၢ်နီၤ. ဒီး British နီၤ British အဝဲန့ၣ်စ့ၢ်ကီးနီၤ ပှၤဘၣ်မူဘၣ်ဒါစ့ၢ်ကီးတဲဝဲဒၣ်လၢနီၤ အဝဲထီဒါဝဲဒၣ်နီၤ ပယီၤသုးလၢအတၢ်မၤဝဲအံၤနီၤ ဘ ပၣ်ဃုာ်စ့ၢ်ကီးဝဲဒၣ် French နီၤ France Foreign Minister နီၤ အဝဲကိးဝဲဒၣ်တၢ်စုဆူၣ်ခီၣ်တခါလၢအကဲထီၣ်သးဝဲန့ၣ်နီၤ ပတူၢ်လိာ်ဝဲဒၣ်တသ့ဘၣ်မ့ၢ်နီၤ. ဒီးအဝဲန့ၣ်ကွဲးဝဲဒၣ်လၢ Facebook မ့ၢ်နီၤ I strongly condemn the violence against peaceful civilian protest by the military နီၤ တဲဒၣ် အဝဲန့ၣ် ထီဒါဝဲဒၣ်နီၤ အဝဲန့ၣ် ပယီၤသုးအတၢ်စုဆူၣ်ခီၣ်တကးလၢ မၤဝဲဒၣ်လၢပှၤလၢ protest သ့ၣ်တဖၣ်ဖီခိၣ်နီၤ I urge the military and all security forces in Myanmar to immediately stop violence against civilian နီၤ တဲဒၣ် ယဆီၣ်ဝဲဒၣ်နီၤ ပှၤသုးသ့ၣ်တဖၣ်အံၤဒီးပှၤလၢအကဲဒၣ် security forces သ့ၣ်တဖၣ်နီၤ လၢကပတုာ်ဝဲဒၣ်အတၢ်စုဆူၣ်ခီၣ်တကးလၢထီဒါဝဲဒၣ်ထံဖိကီၢ်ဖိသ့ၣ်တဖၣ်အံၤတဘျီဃီမ့ၢ်နီၤ. We will discuss on Monday FAC the latest events in Myanmar to take appropriate decision နီၤ. ဒီး Monday နီၤ ခဲမုၢ်ဆ့ၣ်တနံၤမ့ၢ်နီၤ လၢကီၢ်မုၢ်နုာ်တၢ်ဆၢကတီၢ်န့ၣ် အဝဲသ့ၣ်ကအိၣ်ဖှိၣ်ဝဲဒၣ် ဒီးကကတိၤတပီၤသကိးဝဲဒၣ် ဘၣ်ဃးဒၣ်လၢတၢ်လၢအကဲထီၣ်သးလၢကီၢ်ပယီၤဝဲအံၤဒီး အဝဲသ့ၣ်ကဘၣ်ဆၢတဲာ်တၢ်ဒ်လဲၣ်မ့ၢ်နီၤ. ဒီးအဝဲန့ၣ် ကီၢ်ယူရပၤနီၤ foreign minister စ့ၢ်ကီးနီၤ အဝဲသ့ၣ်တဲဝဲဒၣ်နီၤ အဝဲသ့ၣ်က discuss ဝဲဒၣ်လၢ possible sanction မ့ၢ်နီၤ ကမၤဃံးထီၣ်ဝဲဒၣ်ပယီၤသုးသ့ၣ်တဖၣ်နီၤ. ဒီး UN special rapporteur လၢကီၢ်ပယီၤလၢအမ့ၢ်ဒၣ် Tom Andrew နီၤ အဝဲထွံၣ်ဝဲဒၣ်နီၤ အဝဲကွဲးဝဲဒၣ် I am horrified at more loss of life နီၤ တဲဒၣ်သးထံၣ်ဘၣ်လၢပှၤသံအါထီၣ်ဝဲအံၤန့ၣ်နီၤ ကဲထီၣ်တၢ်ပျံၤတၢ်ဖုးနီၤ including teenage boy in Mandalay ပၣ်ဃုာ်ဒီးပှၤသးစၢ်ပိာ်ခွါဖိလၢ Mandalay နီၤ as the ruling junta escalated its brutality in Myanmar နီၤ ဒ်ပှၤ ပၢဆူၣ်ပၢစိးတၢ်နီၤ သုးတဖၣ်အံၤနီၤ အဝဲအတၢ်စုဆူၣ်ခီၣ်တကးနီၤ လၢကီၢ်ပယီၤပူၤနီၤ from water cannons to rubber bullets to tear gas and now hundred troops firing point blank at peaceful protester နီၤ တဲဒၣ်စးထီၣ်ဝဲဒၣ်လၢအဝဲန့ၣ် rubber bullets, tear gas, water cannon ဒီးခဲအံၤန့ၣ် အဝဲသ့ၣ်ခးတၢ်လၢပှၤကမျၢၢ်အကျါဒူဒူလီၤမ့ၢ်နီၤ. ဒီး အဝဲန့ၣ် လၢပယီၤအတၢ်ကစီၣ်နီၤ ပယီၤသုးအစ့ၢ်ကီးအိၣ်ဒီးအတၢ်ကစီၣ်သန့ဒီး အဝဲသ့ၣ်အီၤဒ်န့ၣ် တဲဝဲဒၣ်လၢ ပှၤလၢ protest သ့ၣ်တဖၣ်အံၤန့ၣ်နီၤ ခးဝဲဒၣ်နီၤ security force သ့ၣ်တဖၣ်လၢလ့ကွၢ်နီၤ အဃိသတးန့ၣ် အဝဲသ့ၣ်မၤဆၢက့ၤဝဲနီၤ အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤသ့ၣ်တဖၣ်လၢသုတမၤတၢ်စုဆူၣ်ခီၣ်တကးတဂ့ၤနီၤ အဃိသတးန့ၣ် တဲဒၣ် တၢ်မၤတၢ်စုဆူၣ်ခီၣ်တကးအဃိ အဝဲသ့ၣ်ဘၣ်ခးနီၤ အဃိသတးန့ၣ် အဝဲန့ၣ် ပတဲတၢ်လဲၣ် ပယီၤသုးဝဲအံၤ နသူခံတဘၣ်အ့ၣ်ဘၣ်မ့ၢ်နီၤ မၤတၢ်ဒီး က့ၤပာ်က့ၤလၢပှၤလိၤမ့ၢ်နီၤ အအ့ၣ်န့ၣ်တဲလၢပှၤအ့ၣ်မ့ၢ်နီၤ အဃိသတးန့ၣ် ဒီးအဝဲန့ၣ် တနံၤညါအံၤန့ၣ်နီၤ လၢ ပထံၣ်ဝဲဒၣ်လီၤ ပထံၣ်ဝဲဒၣ်လၢ Facebook Live ဟဲထီၣ်ဝဲဒၣ်နီၤ လၢ မြဝတီ နီၤ မြဝတီ စ့ၢ်ကီးနီၤ ပှၤကညီသ့ၣ်တဖၣ်နီၤ အဝဲသ့ၣ်ဟဲထီၣ် protest ဝဲဒၣ်ဂီၤမုၢ်ဂီၤပၤနီၤ ဒီးပကကွၢ်တၢ်ဂီၤတစဲးဖိနီၤ ဒီးပထံၣ်ဝဲဒၣ်လၢအဝဲသ့ၣ်အနီၣ်တယၢ်သ့ၣ်တဖၣ်နီၤ ဒီး အဝဲန့ၣ်ကူကၤဒီးကညီကူကၤနီၤ ဒီးယူၤထီၣ်အနီၣ်တယၢ်ထီၣ်မးနီၤ ပကွၢ်ဒီးကဲထီၣ်ဝဲဒၣ် တၢ်သူၣ်ဆူၣ်သးဂဲၤတမံၤက့နီၤ KYO ကွဲးလီၤဝဲဒၣ် ဒီးအဝဲန့ၣ်နီၤ တဲဝဲဒၣ်လၢအဝဲသ့ၣ်ဟဲထီၣ် protest ဝဲန့ၣ် ကိုကြီး ကိုကြီး တၢ်အံၤ ပမ့ၢ်နုာ်လီၤလၢပှၤကျါပဘၣ်ယၤလၢပျ့ၤကိးဝဲန့ၣ် ပထံၣ်ခါန့ၣ် ပထံၣ်ပလဲၤတၢ်မံၤတသ့ဘၣ်တၢ်အံၤ ဒိၣ်ဒိၣ်လီၤလၢ စစ်အာဏာရှင်စနစ် ကျဆုံးရေး၊ 2008 ဖွဲ့စည်းပုံအခြေခံဥပဒေ ဖျက်သိမ်းရေး၊ ဒီမိုကရေစီ ဖက်ဒရယ်ပြည်ထောင်စု ရရှိရေး၊ အရပ်သား အသက်များအားလုံး လွှတ်ပေးရေး၊ အရေးတော်ပုံ၊ အရေးတော်ပုံ၊ အရေးတော်ပုံ။ Okay နီၤ ဝဲန့ၣ် ပှၤကညီဖိဟဲကိးသတြီၤထီၣ်ဝဲဒၣ်နီၤ အဝဲသ့ၣ် protest ပှၤလၢအကထိသ့ၣ်တဖၣ်ညါနီၤ ဒီးသုမ့ၢ်ကွၢ်ဝဲဒၣ် video လၢအဝဲန့ၣ်ဟဲထီၣ်တခါန့ၣ်နီၤ အဝဲသ့ၣ်ဟဲထီၣ်ဝဲန့ၣ်နီၤ ပယီၤဝဲန့ၣ် security force သ့ၣ်နီၤ သုးသ့ၣ်တဖၣ်န့ၣ်နီၤ ခိးတံၢ်ဃာ်နီၤ ပံးတံၢ်ဃာ်ကျဲမ့ၢ်နီၤ block တံၢ်ဃာ်နီၤ ဘၣ်ဆၣ်ဒီးနီၤ ပထံၣ်ဘၣ်ဒီးလၢအဝဲန့ၣ် ပှၤတီခိၣ်ရိၣ်မဲတဂၤတဂၤမ့ၢ်နီၤ အဝဲလဲၤတဲဒၣ်ပယီၤသုးမ့ၢ်နီၤ နသုတဲလၢနကအီထီၣ်ကျဲမ့ၢ်ဧါနီၤ နတအီထီၣ်ဘၣ်န့ၣ် နကဒံ နမၤဟးဂီၤနတၢ်အၢၣ်လီၤမ့ၢ်နီၤ နတဲလၢနကအီထီၣ်ကျဲ နတအီထီၣ်ဘၣ် အဃိသတးန့ၣ် အဝဲသ့ၣ်ကတိၤသကိးဆိဖိန့ၣ် ပယီၤသုးသ့ၣ်န့ၣ်နီၤ ပယီၤသုးဒီးအဝဲန့ၣ် security force သ့ၣ်န့ၣ်နီၤ က့ၤအီထီၣ်က့ၤန့ၢ်အကျဲမ့ၢ်နီၤ အဃိသတးန့ၣ် ပထံၣ်ဘၣ်ဝဲဒၣ်နီၤ KNU အသုးဒၣ်ဝဲနီၤ အဝဲသ့ၣ်ဆှၢဝဲဒၣ်နီၤ ပှၤလၢအဟဲ protest သ့ၣ်တဖၣ်နီၤ အဝဲသ့ၣ်ဆှၢဝဲဒၣ်နီၤ ကၢၤဝဲဒၣ်အဝဲသ့ၣ်နီၤ လၢတၢ်စုကဝဲၤနီၤ ဒီး ပတဲတၢ်လဲၣ် လၢဖဲအံၤန့ၣ် ပထံၣ်ဘၣ်လၢအဝဲသ့ၣ်မၤဝဲဒၣ်အမူဒါလၢပှဲၤမ့ၢ်နီၤ အဃိသတးန့ၣ် ယတဲမ့ၢ်နီၤ ယအဲၣ်ဒိးဝဲဒၣ်လၢ KNU ကအိၣ်ဒီးတၢ်စုကဝဲၤလၢလၢပှဲၤပှဲၤဒီး ပှၤသုးဖိနီၣ်ဂံၢ်လၢလၢပှဲၤပှဲၤလၢ ကဒီသဒၢဝဲဒၣ်ကီၢ်ပယီၤဒီတဘ့ၣ်မ့ၢ်နီၤ ဘၣ်ဆၣ်ဒီး နမ့ၢ်ကွၢ်လၢအဂၤတကပၤ ကျဲအဂၤတကပၤန့ၣ်နီၤ အဝဲန့ၣ်တညီစ့ၢ်ကီးဘၣ် အဒိမ့ၢ်နီၤ ကလုာ်ဒူၣ်ခိၣ်နၢ်သ့ၣ်တဖၣ် မ့ၢ်အဲၣ်ဒိးဒီသဒၢထံဖိကီၢ်ဖိဒၣ်လဲာ်နီၤ တညီဘၣ် ဘၣ်မနုၤဃိလဲၣ် အဝဲသ့ၣ်မ့ၢ်လဲၤနုာ်လီၤန့ၣ် တၢ်ဒုးကကဲထီၣ်လီၤမ့ၢ်ဧါ ဒီးပှၤလၢအအိၣ်လၢတၢ်ခၢၣ်သးန့ၣ် ကဲထံဖိကီၢ်ဖိမ့ၢ်နီၤ အဃိသတးန့ၣ် အဝဲသ့ၣ်ကကဲထီၣ်ဝဲဒၣ်ပှၤလၢအအိၣ်လၢပနၢ်ခံဒုဘျၢၣ်လိာ်သးကဆူမ့ၢ်နီၤ အဃိသတးန့ၣ် တဘျီတခီၣ် တၢ်လၢနအဲၣ်ဒိးဘၣ်ဆၣ်ဒီးတၢ်အိၣ်သးဖီခိၣ်ကဲထီၣ်တသ့အိၣ်မ့ၢ်နီၤ ဘၣ်ဆၣ်ဒီးပထံၣ်ဘၣ်ဝဲဒၣ်နီၤ တနံၤညါအံၤန့ၣ်နီၤ ပှၤကညီသ့ၣ်တဖၣ်ဟဲထီၣ်ဝဲဒၣ်ဃူဃူဖိးဖိးနီၤ ဒီး ဒုးသ့ၣ်နီၣ်ထီၣ်က့ၤပှၤလၢနီၤ ပှၤကညီတၢ်ပၢၢ်ဆၢမ့ၢ်နီၤ လၢအဝဲန့ၣ် 1948 နီၤ 1948 ဖဲန့ၣ်မ့ၢ်နီၤ ဒီးအဝဲသ့ၣ် တဘျီညါကလုာ်သီၣ်ဒိၣ်ထီၣ်နီၤ လၢအပူၤကွံာ်န့ၣ် ပှၤကညီ protest န့ၣ် ဘူးဘူးဘိးဘိး အဃိသတးန့ၣ် ကလုာ်သီၣ်ဒိၣ်ထီၣ်ဒီး ပကဘၣ်မၤဒိၣ်ထီၣ်ဒိၣ်န့ၢ်ဒံးအံၤမ့ၢ်နီၤ ပကလုာ်မ့ၢ်သီၣ်ဒိၣ်ထီၣ်ဒီး ပှၤတနၢ်ဟူဘၣ်ဘၣ် ဒီးခဲအံၤန့ၣ် ယကက့ၤ flashback ဝဲဒၣ်လၢအပူၤကွံာ်တသီခံသီတၢ်ကဲထီၣ်နီၤ ဒီးပထံၣ်စ့ၢ်ကီးဝဲဒၣ်တနံၤညါအံၤန့ၣ် လၢ live ဟဲထီၣ်နီၤ အဝဲသ့ၣ်လူၤခးဝဲဒၣ်နီၤ ပှၤကမျၢၢ်အိၣ်တၢ်လၢဒ်သိးအဝဲန့ၣ် section မ့ၢ်နီၤ ရပ်ကွက် ပူၤကန့ၣ်မ့ၢ်နီၤ လူၤခးဝဲဒၣ်နီၤ အဃိသတးန့ၣ် လီၤပျံၤလီၤဖုးဒိၣ်မးနီၤ ပယီၤထံဖိကီၢ်ဖိသ့ၣ်တဖၣ်စ့ၢ်ကီးနီၤ တအိၣ်ဘၣ်အမုာ်အဂ့ၤဘၣ် တၢ်ခံးတၢ်နၤဒီးနီၤ ဘၣ်ပျံၤနီၤ လၢပှၤကဟဲဖီၣ်ဆံးလဲၣ်နီၤ ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤတအိၣ်ဒီးတၢ်ဘျၢဘၣ် တၢ်ဘျၢန့ၣ်လၢအဝဲသ့ၣ်အဂီၢ်တမ့ၢ်နီတမံၤဘၣ် အဃိသတးန့ၣ်နီၤ လဲၤန့ၢ်ဆူၣ်လီၤပှၤဟံၣ်နီၤ တွံၢ်လီၤန့ၢ်ဆူၣ်ပှၤကညီတၢ်ခံးတၢ်နၤဒီးဖီၣ်ညီနီၤ ဒီးဖဲအံၤန့ၣ်နီၤ လၢအပူၤကွံာ်တသီခံသီနီၤ တၢ်ဖိသရၣ်တဂၤနီၤ အဝဲဃ့ဘါထုကဖၣ်နီၤ ဒီးမဲာ်ထံမဲာ်နိနီၤ ဆိကမိၣ်ကမ့ၢ်လၢဝ့ၢ်ဖးဒိၣ်ဝ့ၢ်တကူၣ်ဧါနီၤ ဖျၢၣ်ဖျၢၣ်နီၤ Oh, hallelujah, amen. Lord Jesus. Oh, ယေရှုဘုရား၊ ရန်ကုန်မြို့တော်ကို ကောင်းချီးပေးတော်မူပါ။ မြန်မာပြည်ကြီးကို ကောင်းချီးပေးတော်မူပါ။ Hallelujah, Lord Jesus. အို သန်းပေါင်းများစွာသော လူသစ်များကို ယေရှုနာမနဲ့ ကယ်တင်ရှင်ပေးတော်မူပါ။ Hallelujah. အို ယေရှုဘုရား၊ ဒီတိုင်းနိုင်ငံကို ယေရှုနာမနဲ့ ကောင်းချီးပေးပါ။ Oh Lord Jesus, bless the country of Myanmar, the city of Yangon, to glorify your name. Lord, bless in Jesus' name. Hallelujah, hallelujah, hallelujah. Amen, amen. Hallelujah, amen. Lord Jesus, bless the country to glorify your name. Million souls will be saved in Yangon City and the whole country of this Myanmar. In Jesus' name, hallelujah, hallelujah, amen, amen. Hallelujah, amen. Okay, အဝဲန့ၣ် အဝဲဃ့ဘါထုကဖၣ်ဝဲမ့ၢ်နီၤ တဲ ကစၢ်ယ့ၣ်ၡူးမ့ၢ်နီၤ ကမၤစၢၤဝဲဒၣ်နီၤ ပှၤကီၢ်ပယီၤဖိနီၤ လၢအကကွဲၢ်သ့ၣ်တဖၣ်အံၤနီၤ ဒီးပှၤလၢဝ့ၢ်တကူၣ်သ့ၣ်တဖၣ်အံၤမ့ၢ်နီၤ လၢကစၢ်ခရံာ်အမံၤမ့ၢ်နီၤ ကမၤပူၤဖျဲးအီၤနီၤ အဝဲဃ့ဘါထုကဖၣ်ဝဲဒၣ်မ့ၢ်နီၤ. အဃိသတးန့ၣ် တၢ်အိၣ်သးလၢကီၢ်ပယီၤဒီးခဲအံၤန့ၣ် ယအဲၣ်ဒိးတဲပျးသုအဝဲန့ၣ် ဖိသၣ်ပိာ်ခွါလၢမဟါကတၢ်ခးသံအီၤတဂၤအဂ့ၢ်တစဲးမ့ၢ်နီၤ ဒီးအမံၤန့ၣ်ကဲဝ့ၢ်ယၤထိ ဒီးအဝဲအဂီၢ် ဒီးလၢအကပၤန့ၣ်နီၤ ပှၤတဂၤ sniper တဂၤလၢအခးသံအီၤမ့ၢ်နီၤ ဒီးအဝဲန့ၣ်နီၤ ယကပျးတၢ်ဂီၤတစဲး တၢ်တဂၤအံၤန့ၣ်နီၤ ကဲဝဲဒၣ်မုၢ်ဂၤလၢအဝဲအိၣ်ဒီးဝဲမ့ၢ်နီၤ မုၢ်ဂၤတဂၤအံၤန့ၣ်နီၤ ကွၢ်ထွဲအီၤမ့ၢ်နီၤ ဒီးမဟါကန့ၣ် ယကွဲးလၢ Facebook လၢအကဲဝဲဒၣ် အဝဲအဆါဝဲဒၣ်တၢ်ဒိးတၢ်လၣ်လၢအဝဲန့ၣ် မါဒလ့နီၤ ကျါပူၤမ့ၢ်နီၤ လၢကလုာ်အီၤမိၢ်နီၤ ပှၤကွဲးဒ်န့ၣ်ဒီး အဝဲန့ၣ် ယထံၣ်တနီၤ ဘၣ်ဆၣ်ဒီးတနံၤညါအံၤန့ၣ်နီၤ ယက့ၤကွၢ်က့ၤဒၣ်လၢ Seven Media interview ဝဲဒၣ် မုၢ်ဂၤတဂၤအံၤမ့ၢ်နီၤ မုၢ်ဂၤတဂၤအံၤနီၤ လၢအကွၢ်ထွဲအီၤဘျီဒ်န့ၣ်နီၤ ယနၢ်ဟူအါထီၣ်အဂ့ၢ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤမ့ၢ်နီၤ ဒီး ဝေယျာထွန်းန့ၣ်နီၤ အနီၢ်ကီၢ်န့ၣ် အမိၢ်အပၢ်မ့ၢ်မတၤဒၣ်လဲာ် အတသ့ၣ်ညါဝဲဘၣ်နီၤ ဒီးအကစၢ်န့ၣ်နီၤ အမိၢ်အပၢ်န့ၣ် တအိၣ်ဧါန့ၣ် တသ့ၣ်ညါဘၣ် ဘၣ်မနုၤဃိလဲၣ် မုၢ်ဂၤတဲဒၣ်မ့ၢ်နီၤ အဝဲမၤသကိးတၢ်လၢအဝဲန့ၣ် မၤတၢ်လၢမါဒလ့ပူၤနီၤ ဒ်သိးဟးဆီၣ်ဝဲဒၣ် လ့ၣ်တခါန့ၣ်နီၤ ပှၤမ့ၢ်တီလီၤဝဲဒၣ်တၢ်ဖိတၢ်လံၤလၢကါ gate မ့ၢ်နီၤ သိလ့ၣ်အ gate သ့ၣ်နီၤ အဝဲ ကၠီထီၣ်ကၠီလီၤစၢၤတၢ်ဖိတၢ်လံၤဒီး ဆီၣ်ဝဲဒၣ်လၢလ့ၣ်တခါန့ၣ်မ့ၢ်နီၤ ဒီးလၢတၢ်ဆူးတၢ်ဆါလီၤဒ်န့ၣ်နီၤ တၢ်ကီတၢ်ခဲလၢအဝဲဃုတၢ်ဖံးတၢ်မၤတဘၣ်ဘၣ်နီၤ ဒီးအဝဲဖိသၣ်န့ၣ် မၤသကိးတၢ်ဒီးမုၢ်ဂၤမုၢ်ကၤန့ၣ် အဝၤမ့ၢ်နီၤ ဒီးမုၢ်ဂၤတဂၤန့ၣ် အဝၤန့ၣ် ဟဲက့ၤကိးလၢဟံၣ်မ့ၢ်နီၤ ဒီးမုၢ်ဂၤတဲအီၤမ့ၢ်နီၤ ဟဲက့ၤအိၣ်လၢသးဟံၣ်န့ၣ်မ့ၢ်နီၤ အဝဲန့ၣ် တလိၣ်ဘၣ်မ့ၢ်နီၤ သးကကွၢ်ထွဲဒၣ်ဝဲနၤနီၤ ဒီးသးသံကွၢ်အီၤမ့ၢ် နမိၢ်နပၢ်သ့ၣ်မတၤလဲၣ်နီၤ တဲပျးပှၤမ့ၢ် အတတဲအမိၢ်ပၢ်မတၤလဲၣ်န့ၣ် တတဲနီတဘျီဘၣ်နီၤ ဒီးအကိးဝဲဒၣ်မုၢ်ဂၤတဂၤလၢမိၢ်မိၢ်မိၢ်လီၤမ့ၢ်နီၤ အဃိသတးန့ၣ် မုၢ်ဂၤတဂၤန့ၣ် တဲသးပာ်အီၤလၢသးဖိလီၤနီၤ ဘၣ်မနုၤဃိလဲၣ် အဝဲကိးသးလၢမိၢ် ဒီးတဲဝဲဒၣ်မ့ၢ်နီၤ အဝဲလဲၤမၤတၢ်ကိးမုၢ်နံၤဒဲးလၢအဝဲန့ၣ် မါဒလ့ဝ့ၢ်ပူၤဖဲန့ၣ်နီၤ လၢစ့နီၤ တၢ်ဆးအီၣ်အဝဲန့ၣ် တၢ်ဆးအီၣ်ပှ့ၤအီၣ်အလီၢ်ဖဲန့ၣ်နီၤ ကၠီထီၣ်ကၠီလီၤတၢ်ဖိတၢ်လံၤသ့ၣ်မတၤသ့ၣ် ဆီၣ်တၢ်ဖိတၢ်လံၤသ့ၣ်ဒီး အဝဲမ့ၢ်န့ၢ်ဘၣ်စ့န့ၣ်မ့ၢ်နီၤ တလါန့ၣ်ယဲၢ်မၢယဲၢ်မၢနီၤ တဲဝဲဒၣ်လၢ အဝဲသၢမၢန့ၣ်နီၤ အစူးပာ်ဝဲဒီးအဝဲခံမၢန့ၣ်နီၤ ဒ်သိး ပှ့ၤဝဲတၢ်ဆံၣ်ထံသ့ၣ်နီၤ ပှ့ၤအီၣ်ပှ့ၤအီတၢ်သ့ၣ်မ့ၢ်နီၤ ဒီးမုၢ်ဂၤတဲ သးဒုးအီၣ်ဒုးအီဒီး သးဒုးအိၣ်ခီလီၤမ့ၢ်နီၤ ဒီးကွၢ်စးဝဲလၢအဟံၣ်စဲးနီၤ လီၤဂာ်လၢအဝဲသ့ၣ်ဖီၣ်လီၤမ့ၢ်နီၤ ပကွၢ်စးလၢအဟံၣ်န့ၣ်နီၤ အိၣ်ဝဲဒၣ်လၢဝ့ၢ်ပူၤနာ်က့ တမ့ၢ်လၢပှၤအိၣ်ဝ့ၢ်ပူၤဒီးပှၤကဲဒိၣ်ကိးဂၤဘၣ်နီၤ ဒီး မုၢ်ဂၤန့ၣ် တဲဝဲဒၣ်လၢသးပာ်အီၤလၢသးဖိခွါလီၤမ့ၢ် ဒီးအကစၢ်ဒၣ်ဝဲန့ၣ် တဲဒၣ်အကူအကၤမးန့ၣ်တအိၣ်ဘၣ်နီၤ အမ့ၢ်လဲၤတၢ်မၤဟဲက့ၤန့ၣ်နီၤ အဟံးကၤန့ၢ်ဝဲဒၣ်အသကိးလၢဟံၣ်ခီၣ်ထံးအကူအကၤမ့ၢ်နီၤ ဒီးအဝဲန့ၣ် အမ့ၢ်ကလဲၤတၢ်မၤအီၤဒ်န့ၣ် အဘ့ၣ်လီၤကွံာ်ဝဲဒၣ် အက့ၤကၤထီၣ်ဝဲအကူအကၤလၢ အမၤတၢ်အကူအကၤညၣ်သံကန့ၣ်သ့ၣ်မ့ၢ်နီၤ ဒီးတဲဒၣ်အတၢ်စူးပာ်စ့နီၤ ဘၣ်မနုၤဃိလဲၣ်နီၤ အသးလီပှ့ၤဝဲဒၣ် မီတီၣ်တူမ့ၢ်နီၤ cycle တခိၣ်ဒီး phone တဖျၢၣ်နီၤ တဲဒၣ်အ cycle တအိၣ်ဘၣ်ဒီးအကါ အဝဲန့ၣ်အ phone စ့ၢ်ကီးတအိၣ်ဘၣ်မ့ၢ်နီၤ အဃိသတးန့ၣ် တဲဒၣ်အတၢ်မၤတၢ်ဒ်စူးပာ်စ့မ့ၢ်နီၤ ဒီးမုၢ်ဂၤန့ၣ်တဲန့ၣ် အမဲာ်ထံထီၣ်ကၢ်ပှဲၤနီၤ တဲဒၣ်လၢအသံမ့ၢ်နီၤ အိၣ်တ့ၢ်ဝဲဒၣ်အစုဘူးတဖျၢၣ်ဒီးအဆ့ကၤတဘ့ၣ်နီၤ ဒီးအဖီၣ်ဃာ်ဝဲမ့ၢ်နီၤ ဒီး လီၤသးဘၣ်ဒိဒိၣ်မးမ့ၢ်နီၤ ဖိသၣ်ဝဲအံၤန့ၣ် ပတဲတၢ်လဲၣ် အမိၢ်ပၢ်တအိၣ်ဘၣ်နီၤ ဒီးမုၢ်ဂၤတဂၤအံၤတဲဝဲဒၣ်မ့ၢ်နီၤ သးနၢ်ဟူဝဲဒၣ်လၢနီၤ အဝဲန့ၣ်ပှၤခးအီၤန့ၣ် တဘျီဃီမ့ၢ်နီၤ သးနၢ်ဟူန့ၣ် သးကလဲၤစံၣ်နီၤ သးစံၣ်န့ၣ် ခီၣ်ဖံးတပၣ်ဘၣ်နီၤ လီၤဂာ်လၢပှၤပျုၢ်လီၤနီၤ သးစံၣ်ဃီဒီးအဝဲန့ၣ် ပှၤခးကဒီးတၢ်နီၤ ပှၤခိးခးကဒီးအဝဲသ့ၣ်ဒီး သးဟဲက့ၤစံၣ်ကဒါက့ၤကဒီးလၢဟံၣ်မ့ၢ်နီၤ ဒီးမဲာ်ထံမဲာ်နိနီၤ တဲဒၣ်အဝဲန့ၣ် သးသးန့ၣ်ကိၢ်အူညါမ့ၢ်နီၤ ဘၣ်မနုၤဃိလဲၣ် အတၢ်အိၣ်ဒီးသးဒီး သးတူၢ်ဘၣ်ဒ်သိးအကဲဝဲဒၣ်သးဖိခွါလီၤမ့ၢ်နီၤ အဃိသတးန့ၣ်နီၤ အဝဲန့ၣ်တၢ်တနံၤန့ၣ် တဲဝဲဒၣ် အဝဲတသ့ၣ်ညါဝဲဒၣ်လၢ ပှၤက protest ဘၣ်မ့ၢ်နီၤ အဝဲလဲၤတၢ်လီၤဂာ်ဝဲဒၣ်လၢအဝဲလဲၤတၢ်မၤလီၤမ့ၢ်နီၤ လဲၤတၢ်မၤဒ်ညီနုၢ်အသိးနီၤ ဒီးတၢ်ကဲထီၣ်န့ၣ်နီၤ တၢ်ကဲထီၣ်လၢဝ့ၢ်ခၢၣ်သးလၢအဝဲဖံးတၢ်မၤတၢ်အလီၢ်လီၤမ့ၢ်နီၤ ဘျီဒ်န့ၣ် ယဆိကမိၣ်မ့ၢ်နီၤ ထံၣ်ဝဲဒၣ်လၢပှၤဘၣ်ဒိဘၣ်ထံးဒီးပှၤတွံၢ်ဒီးနၤတွံၢ်ယၤတွံၢ်ဒီး ပမ့ၢ်အိၣ်လၢတၢ်ကပၤသ့ၣ်နီၤ ပမ့ၢ်ထံၣ်ပှၤဘၣ်ဒိဘၣ်ထံးန့ၣ် ပဖိသၣ်သးပှၢ်တလိၣ်တဲဘၣ်နီၤ ဒ်ပှၤဟီၣ်ခိၣ်ဖိအသိးနီၤ ပတၢ်သ့ၣ်ညါအိၣ်လၢပဘၣ်မၤစၢၤမ့ၢ်ဧါနီၤ ဘၣ်မနုၤဃိပှၤတဂၤတဲယၤလၢ ဖိဒံဖိသၣ်တဘၣ်လဲၤမၤလၢအဝဲန့ၣ် protest အကျါဘၣ်နီၤ ဘၣ်ဆၣ်ဒီးပတသ့ၣ်ညါတၢ်အိၣ်သးခဲလၢာ်ခဲဆ့ဒီး ပပာ်တၢ်ကမၣ်တသ့ဘၣ်နီၤ အဃိသတးန့ၣ် ယတဲတချုးဒ်ပပာ်တၢ်ကမၣ်န့ၣ် ကနၣ်တၢ်ခဲလၢာ်ခဲဆ့ဃိဒ်သ့ၣ်ညါမ့ၢ်နီၤ အဃိသတးန့ၣ် အဝဲလဲၤန့ၣ်နီၤ တၢ်ကဲထီၣ်သးနီၤ တတူၢ်ကလာ်ဒီး အဝဲမၤစၢၤပှၤညီဒီး တဲဒၣ်ပှၤခးဝဲဒၣ်အခိၣ်သၣ်ဃံန့ၣ်မ့ၢ်နီၤ ဖျိးဝဲဒၣ် ဖဲဖဲ ဖျိးဝဲဒၣ်နီၤ အဝဲန့ၣ်ကျိချံန့ၣ် ဖျိးဝဲဒၣ်လၢအဝဲန့ၣ်အခိၣ်သၣ်ဃံနီၤ ဒီးတဘျီဃီန့ၣ်နီၤ ပှၤလၢဖဲန့ၣ်သ့ၣ်တဖၣ်နီၤ တီထီၣ်လၢလံာ်ပူၤဒီးကျဲးစၢးတွံၢ်အီၤမ့ၢ်နီၤ လၢကမၤစၢၤစ့ၢ်ကီးမ့ၢ်နီၤ ဘၣ်ဆၣ်ဒီးတဲဒၣ် တူၢ်တန့ၢ်လၢၤဘၣ် တဲဒၣ်တန့ၢ်လၢၤဘၣ်နီၤ ကသံလီၤမ့ၢ်နီၤ ယဆိကမိၣ်ကသ့ၣ်ညါနီၤ တဲဒၣ် လၢပယီၤကျိာ်မ့ၢ်နီၤ တဲဒၣ်သးမရတော့ဘူးမ့ၢ်နီၤ ဖိခွါတူၢ်န့ၢ်လၢၤဘၣ် ပယီၤသ့ၣ်အဝဲကတိၤတၢ်ကတိၤဆဲးဆဲးလၤကီးလိာ်သးလၢဖိမုၣ်ဖိခွါမ့ၢ်နီၤ ဒီးမုၢ်ဂၤတဂၤန့ၣ် တဲဝဲဒၣ်လၢနီၤ အဝဲန့ၣ်မ့ၢ်ပှၤလၢကလုာ်ကစုလီၤမ့ၢ်နီၤ ရ့ပှၤန့ၣ်မုာ်ကိးဂၤဒဲး ကတိၤတၢ်နာ်က့ကဖီကဖီလီၤမ့ၢ်နီၤ အဃိသတးန့ၣ် အသံန့ၣ်နီၤ တဲဒၣ်သးသးဘၣ်ဒိဘၣ်ဒိမ့ၢ်နီၤ ဒ်သိးသးဖိခွါလီၤမ့ၢ်နီၤ ဘျီဒ်န့ၣ် တဲဝဲဒၣ်လၢသးကျိၣ်သးစ့တအိၣ်ဘၣ်နာ်က့ သံမ့ၢ်ပှဲၤထီၣ်ယဲၢ်သီန့ၣ် ဒ်သိးသးကမၤဘူၣ်မၤဘါအီၤမ့ၢ်နီၤ လၢသီခါသ့ၣ်မတၤသ့ၣ်နီၤ ဒ်အတၢ်စူၢ်တၢ်နာ်အသိးနီၤ အဃိသတးန့ၣ် သးကဆါကွံာ်ဝဲဒၣ်သးနၢ်ဒံမ့ၢ်နီၤ ဒီးသးကမၤဘူၣ်မၤဘါထီၣ်က့ၤအီၤမ့ၢ်နီၤ အဃိသတးန့ၣ်နီၤ အဝဲန့ၣ် ဖိသၣ်ပိာ်ခွါဖိနီၤ အမိၢ်အပၢ်နီၤ တအိၣ်ဘၣ်နီၤ လုၢ်အီၣ်အသးသမူမ့ၢ်နီၤ အဝဲန့ၣ် ပတဲတၢ်လဲၣ် လုၢ်အီၣ်အသးသမူနီၤ အဝဲန့ၣ် အိၣ်ဒၣ်ကစၢ် ကစူၢ်ကစၢ်တၢ်လီၤနီၤ ဘၣ်ဆၣ်ဒီး ပထံၣ်လၢ မင်းအောင်လှိုင် ဒီးသုးသ့ၣ်တဖၣ်အံၤ ဒီးပှၤအၢပှၤသီသ့ၣ်တဖၣ်အံၤအတၢ်မၤအဃိမ့ၢ်နီၤ ပှၤသူၣ်ဘီၣ်သးစၢ်လၢအဝဲန့ၣ် အတၢ်ဒဲးဘးတအိၣ်နီၤ ပှၤသူၣ်ဘီၣ်သးစၢ်လၢအဝဲန့ၣ် ပတဲတၢ်လဲၣ် ခါဆူညါသူၣ်ဘီၣ်သးစၢ်သ့ၣ်တဖၣ်အံၤနီၤ အတၢ်အိၣ်မူန့ၣ်နီၤ ကတၢၢ်ကွံာ်ဝဲဒၣ်နီၤ ချ့သဒံမ့ၢ်နီၤ. အဃိသတးန့ၣ် ခါဆူညါန့ၣ်နီၤ ကီၢ်ပယီၤန့ၣ် ပှၤကသံအါထီၣ်ဒ်ဆံးအါလဲၣ်န့ၣ် ပတသ့ၣ်ညါဘၣ်နီၤ ဒီးအဝဲန့ၣ် ပတဆၢမုၢ်လၢ်ဒၣ်လဲာ်နီၤ ပတဆၢမုၢ်လၢ်ဒၣ်လဲာ်နီၤ တၢ်အိၣ်သးဝဲန့ၣ်နီၤ အဃံပူၤဒီးပှၤတသ့ဘၣ်မ့ၢ်နီၤ. ဒီးယဆိကမိၣ်ယကပာ်ထီၣ်မုၢ်ကပှၤကညီတၢ်ဂီၤဒီဒူၣ်ဒီး အဝဲလဲၤစံၣ်ပလဲၤသးပ့ၤနီၣ်ပာ်ထီၣ် ကမၣ်ကဒီးလံ. Okay နီၤ အဝဲန့ၣ်တခါနီၤ အဝဲန့ၣ်လၢ Karen Unity Hope ဒၣ်ဝဲနီၤ အဝဲသ့ၣ်ကွဲးလီၤဝဲဒၣ်လၢအ page ပူၤနီၤ တဲဒၣ်နီၤ ပှၤကညီဖိကိးဂၤဒဲးနီၤ လၢဟီၣ်ခိၣ်ချၢနီၤ သ့ၣ်နီၣ်ထီၣ်ဝဲဒၣ်အဝဲန့ၣ် ပတဲတၢ်လဲၣ် ပပှၤလၢ အဃ့ၢ်မှံဟးဖျိးသ့ၣ်တဖၣ်မ့ၢ်နီၤ IDP သ့ၣ်တဖၣ်နီၤ လၢသုးက့သၢမ့ၢ်နီၤ လၢလါ February အသီ 20, 2021 ဖဲန့ၣ်နီၤ တဲဒၣ်လၢ ပှၤသဝီဖိသ့ၣ်တဖၣ်မ့ၢ်နီၤ အဃ့ၢ်ဖျိးထီၣ်ကွံာ်ဝဲဒၣ်လၢအသဝီန့ၣ်အါထီၣ်ဒီးဃ့ၢ်နုာ်ဝဲဒၣ်လၢအဝဲန့ၣ် အဝဲန့ၣ်ဃ့ၢ်နုာ်ဝဲဒၣ်လၢပတဲတၢ်လၢခိခိၣ်ပှၢ်လၢ်ကျါမ့ၢ်နီၤ. အဃိသတးန့ၣ်နီၤ အဝဲန့ၣ်ပယီၤသုးဒၣ်ဝဲန့ၣ်နီၤ အမၤအၢမၤနးတၢ်လၢ ဝ့ၢ်ပူၤစ့ၢ် ဒီးလၢအဝဲန့ၣ်ခိခိၣ်စ့ၢ်ကီးနီၤ တၢ်မၤအၢမၤနးန့ၣ်တပတုာ်ဘၣ်နီၤ. အဃိသတးန့ၣ် ဖဲလၢပတဲဝဲဒၣ်ဘၣ်ဃးဝဲဒၣ်လၢတၢ်ကဲထီၣ်လၢကီၢ်ပယီၤပူၤနီၤ တၢ်ခၢၣ်သးဆၢကတီၢ်န့ၣ် ပကဘၣ်အဝဲန့ၣ်တဲစ့ၢ်ကီးဝဲဒၣ် တၢ်ကဲထီၣ်သးလၢအဝဲန့ၣ် လၢပအိၣ်အလီၢ်သ့ၣ်နီၤ လၢခိခိၣ်တၢ်လီၢ်သ့ၣ်နီၤ အရ့ဒိၣ်မ့ၢ်နီၤ. အဃိသတးန့ၣ် အဝဲန့ၣ်ကဲဒၣ် opportunity မ့ၢ်နီၤ တၢ်ခွဲးတၢ်ယာ်နီၤ လၢပက educate ဝဲဒၣ်ပှၤကီၢ်ပယီၤဖိလၢအတသ့ၣ်ညါဝဲဒၣ်ပတၢ်တူၢ်ဘၣ်သ့ၣ်တဖၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ပနၢ်ပၢၢ်နီၤ တၢ်လၢအဝဲန့ၣ်ပယီၤသုးန့ၣ် ပနာ်တသ့ဘၣ်. ဘၣ်ဆၣ်ဒီးနီၤ ကီၢ်ပယီၤပူၤန့ၣ် ကလုာ်ဒူၣ်အိၣ်ဝဲဒၣ်အါဂၤလၢအတသ့ၣ်ညါပတၢ်တူၢ်ဘၣ်အိၣ်စ့ၢ်ကီးနီၤ. အဃိသတးန့ၣ်နီၤ ညီနုၢ်န့ၣ် ယ page ပူၤန့ၣ် ယ share ဝဲဒၣ်ပှၤကညီဖိနီၤ တၢ်အဝဲန့ၣ် တၢ်ကဲထီၣ်သး ဒီးယကွဲးလၢပယီၤကျိာ်နီၤ ဒီးပှၤလၢယသ့ၣ်ညါလၢအကူၣ်ဘၣ်ကူၣ်သ့နီၤ လၢအကဲပှၤဟဲလၢခံတစိၤလၢကီၢ်ပယီၤအါမးဒီးအဝဲသ့ၣ်ထံၣ်နီၤ တစဲးတစဲးန့ၣ်မ့ၢ်နီၤ အဝဲသ့ၣ်အတၢ်ထံၣ်န့ၣ်အိးထီၣ်မ့ၢ်နီၤ. အဃိသတးန့ၣ် ပထံၣ်ဘၣ်တဘျုးဂၤလံနီၤ လၢအဝဲန့ၣ် Facebook န့ၣ်နီၤ ပှၤကွဲးဝဲဒၣ်မ့ၢ်နီၤ တဲဝဲဒၣ် ပတသ့ၣ်ညါဝဲဒၣ်လၢနီၤ ပှၤကလုာ်ဒူၣ်သ့ၣ်တဖၣ်တူၢ်ဘၣ်တၢ်ဒ်အံၤဘၣ်နီၤ. အဃိသတးန့ၣ်မ့ၢ်နီၤ တၢ်သ့ၣ်တဖၣ်အံၤန့ၣ် မ့ၢ်ဝံၤန့ၣ် ပကဘၣ်ဃ့ကညးက့ၤဝဲဒၣ်ကလုာ်ဒူၣ်သ့ၣ်တဖၣ်လၢနီၤ ပတဒိသူၣ်ဒိသးအဝဲသ့ၣ်ဘၣ်နီၤ. အဃိသတးန့ၣ် ထံဖိကီၢ်ဖိဒ်ပပာ်ဒံးပာ်ကမၣ်တသ့ဘၣ် ဒီးလၢစိၤလၢညါန့ၣ် internet သ့ၣ်တရၤလီၤသးဘၣ်မ့ၢ်နီၤ. အဃိသတးန့ၣ် စိၤဆၢကတီၢ်ခဲအံၤန့ၣ်နီၤ ပအိၣ်ဝဲဒၣ်ဒီးအဝဲန့ၣ် strength မ့ၢ်နီၤ အားသာချက် မ့ၢ်နီၤ ပယီၤတဲဝဲဒၣ်တၢ်ဂံၢ်ဆူၣ်တမံၤလၢပအိၣ်ဝဲဒၣ်ဒီး internet ပအိၣ်ဝဲဒၣ်ဒီး Facebook နီၤ Instagram ဒီးအဝဲန့ၣ် YouTube သ့ၣ်တဖၣ်လၢ ပကရၤလီၤဝဲဒၣ်ပပှၤကလုာ်အတၢ်တူၢ်ဘၣ် ဒီးဒ်ပှၤဟီၣ်ခိၣ်ဖိအသိးန့ၣ် ယနၢ်ပၢၢ်ဝဲဒၣ်နီၤ ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်ဒီးအသးဒီးမ့ၢ်ထံၣ်ဝဲဒၣ်ပှၤတဂၤတၢ်တူၢ်ဘၣ်န့ၣ်နီၤ အဝဲန့ၣ် ဒိသူၣ်ဒိသးဒၣ်သ့လီၤ. အဒိမုၢ်ကၢၢ်နီၤ ဖိသၣ်ပိာ်ခွါတဂၤအံၤန့ၣ်နီၤ ကဲကလုာ်ဒူၣ်မတၤလဲၣ် ပတသ့ၣ်ညါဘၣ်. ဘၣ်ဆၣ်ဒီး အဝဲတၢ်တူၢ်ဘၣ်ပနၢ်ဟူဘၣ်န့ၣ်နီၤ ပဒိသူၣ်ဒိသးဒီးတၢ်သးကညီၤန့ၣ်အိၣ်ထီၣ်မ့ၢ်နီၤ. အဃိသတးန့ၣ်ဒ်န့ၣ်လီၤနီၤ တၢ်သးကညီၤအိၣ်ထီၣ်က့ၤဝဲဒၣ်လၢ ပှၤကလုာ်ဒူၣ်အကျါန့ၣ် ယထံၣ်ဘၣ်ဝဲဒၣ်အါမးနီၤ လၢကလုာ်အဂၤသ့ၣ်တဖၣ်ထံၣ်ဝဲဒၣ် အိၣ်ထီၣ်က့ၤဝဲဒၣ် ဘၣ်ဆၣ်ဒီးနီၤ ပက educate ပှၤန့ၣ်နီၤ တမ့ၢ်အကဲထီၣ်ဝဲဒၣ်တနံၤဃီဘၣ်နီၤ ပကဘၣ်မၤဝဲဒၣ်ကယီကယီမ့ၢ်နီၤ. အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါနီၤ ပဒုးတၢ်န့ၣ် အိၣ်ဝဲဒၣ်ကျဲအဘိဘိနီၤ ပဒုးဝဲဒၣ်လၢကျိသ့ ပဒုးဝဲဒၣ်လၢတၢ်ကူၣ်ဘၣ်ကူၣ်သ့သ့နီၤ တၢ်လၢအအိၣ်ဒီးပှၤနီၤ တၢ်စုကဝဲၤန့ၣ် ဆီတလဲသးလံမ့ၢ်နီၤ တၢ်စုကဝဲၤန့ၣ် တမ့ၢ်ထဲလၢကျိလၢၤဘၣ်နီၤ တၢ်စုကဝဲၤတၢ်ကူၣ်ဘၣ်ကူၣ်သ့မ့ၢ်တၢ်စုကဝဲၤစ့ၢ်ကီးနီၤ. အဃိသတးန့ၣ်နီၤ တဟါညါအံၤန့ၣ်နီၤ တၢ်ကစီၣ်လၢကီၢ်ပယီၤန့ၣ် ကမ့ၢ်ဝဲဒၣ်ပှဲၤအံၤမ့ၢ်နီၤ ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ ဒီးအဝဲန့ၣ် သုမ့မ့ၢ်ပှၤကွၢ် channel အသိးန့ၣ် သးပ့ၤနီၣ် subscribe တဂ့ၤနီၤ ယတဲဒၣ် ပကမၤပှဲၤထီၣ် subscriber လၢအဝဲန့ၣ် channel န့ၣ် 15,000 မ့ၢ်ဧါနီၤ အိၣ်ဝဲဒၣ် 14,780 ဘျဲၣ်လံမ့ၢ်နီၤ အဃိသတးန့ၣ် ကပှဲၤထီၣ် 15,000 န့ၣ် လိၣ်တ့ၢ်တစဲးလီၤနီၤ အဃိသတးန့ၣ်နီၤ ယဟ့ၣ်လီၤဝဲဒၣ်တၢ်ဆၢကတီၢ်န့ၣ်နီၤ သုဟ့ၣ်ဆၢက့ၤယၤသ့လၢ subscribe လီၤမ့ၢ်နီၤ အဃိသတးန့ၣ် အဝဲန့ၣ် ပှၤတဂၤဟဲတဲယၤမ့ၢ်နီၤ အတဲယၤလၢ ဟးလံၣ်အီၣ်လီအီၣ်ဝဲဒၣ်ပှၤသးပှၢ်လီၤမ့ၢ်နီၤ တဲဒၣ်လၢပဖျိခီၣ်လ့ၢ်ခီၣ်ကျီမးန့ၣ် ပတတဲအစဲးဘၣ်နီၤ ယတဲမ့ၢ်နီၤ ယမၤတၢ်ကစီၣ်လီၤနီၤ ယလံၣ်အီၣ်ဒၣ် နဟးတဲ အိၣ်ကန့ၣ် အ certificate န့ၣ် ထၢနုာ်လၢ တၢ်တဃးဒၢဝံၤနံၣ်လံ ပကတဲတၢ်လဲၣ် ပမၤတၢ်ဒ်ပဘၣ်ဘျုးလိာ်သးယၤခီယၤပၢ်လီၤနီၤ. အဝဲန့ၣ် ယကျဲးစၢး ဒီးယဟ့ၣ်တၢ်ကစီၣ် ဒီးအဝဲဘၣ်ဘျုးလၢသုဂီၢ် ဒီးသုဟ့ၣ်ဘါယၤလၢ thumbs up နီၤ subscribe Sorry, internet အဝဲန့ၣ် ကဘှၢမးနီၤ. ဒ်လဲၣ်ဂ့ၤသ့ၣ်နီၤ နၤလၢအဂ့ၤကိးဂၤဒဲး သုမ့ၢ်ဒိကနၣ်ဝဲဒၣ်တၢ်ကစီၣ်လၢအဝဲန့ၣ် ကီၢ်သူလ့ၤ Today စ့ၢ်ကီးနီၤ share ဟ့ၣ်ဂံၢ်ဟ့ၣ်ဘါ ဒီးအဝဲန့ၣ် ကွဲးလီၤစ့ၢ်ကီးဝဲဒၣ်သု comment သ့ၣ်တဖၣ်န့ၣ်တက့ၢ်နီၤ. နၤလၢအဂ့ၤ bye bye.